ဖးဒိကနၣ်သကိးကစၢ်ယွၤအကလုၢ်ကထါတတီၤ ဒ်ယွၤအကလုၢ်ကထါတၢ်ကစီၣ်ကဟဲဝဲအသိးန့ၣ်လီၤ. ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤ အယူၢ် 147 အဆၢဖိ 5 န့ၣ်လီၤ. လံာ်ထါစံးထီၣ်ပတြၢၤ 147 အဆၢဖိ 5 န့ၣ်လီၤ. ပကစၢ်န့ၣ် မ့ၢ်အဒိၣ် ဒီးအစိဒိၣ်အကမီၤအါမးလီၤ. ဒီးအသူၣ်ဆးအသးဆးန့ၣ် ပှၤဂံၢ်တဘၣ်ဘၣ်. ပကစၢ်န့ၣ် မ့ၢ်အဒိၣ် ဒီးအစိဒိၣ်အကမီၤအါမးလီၤ. ဒီးအသူၣ်ဆးအသးဆးန့ၣ် ပှၤဂံၢ်တဘၣ်ဘၣ်. စံးဘျုးကစၢ်ယွၤဒိၣ်မး လၢအဆှၢခီဖျိပှၤ လၢပသးသမူအတၢ်လဲၤ တနံၤဘၣ်တနံၤ တသီဘၣ်တသီ လၢပတၢ်အိၣ်မူတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤဒီး တနံၤညါအံၤ ပပလၢၢ်ဘၣ်စဲဃဲး ကစၢ်ယွၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢအဘၣ်ပှၤန့ၣ်လီၤ. ပှၤကညီတဂၤအတၢ်အိၣ်မူဒီး တၢ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်အံၤန့ၣ် ပပဲာ်ဖးနီၤဖး ဒီးပကထုးဖးအီၤတသ့လံၤတက့ၢ်ဘၣ်. ပအိၣ်ဒီးတဂၤဘၣ်တဂၤ ပတၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်စုာ်စုာ်န့ၣ်လီၤ. ဘၣ်ဆၣ်တနံၤညါအံၤ ကစၢ်ယွၤ အဝဲဒၣ်သးလီဝဲဒၣ် လၢပတၢ်ကီတၢ်ခဲ လၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ် မ့ၢ်ပမၤသကိးတၢ်ဒီးအီၤ အပတီၢ်ထဲလဲၣ်, မ့ၢ်ပလဲၤတၢ်ဒီးအီၤဒ်လဲၣ်, အဝဲဒၣ်လိၣ်ဘၣ်ဝဲဒၣ် ဒီးအဝဲဒၣ်ကွၢ်လီၤပှၤ ထီဘိတဘိယူၢ်ဃီန့ၣ်လီၤ. အဃိဒီး တနံၤညါအံၤ ဒ်ကစၢ်အကလုၢ်ကထါတတီၤလၢပနၢ်ဟူတ့ၢ်လံအီၤဖဲ လံာ်ထါစံးထီၣ်ပတြၢၤ 147 အဆၢဖိ 5 သိၣ်လိပှၤအသိးန့ၣ်, ယပာ်လီၤယဲတၢ်ဂ့ၢ်ခိၣ်သ့ၣ်လၢအမ့ၢ်ဝဲဒၣ် ယွၤန့ၣ်ဒိၣ်ဝဲ, ယွၤန့ၣ်ဒိၣ်ဝဲ, God is great, ယွၤန့ၣ်ဒိၣ်ဝဲ. တၢ်နီၤဖးပအိၣ်ဝဲဒၣ်ထဲခံဘီန့ၣ်လီၤ. တၢတဘီန့ၣ်မ့ၢ်ဝဲဒၣ် ယွၤလၢအဒိၣ်န့ၢ် ကယဲၢ်မ့ၢ်ပတၢ်ကီတၢ်ခဲ, ယွၤလၢအဒိၣ်န့ၢ်ကယဲၢ်မ့ၢ်ပတၢ်ကီတၢ်ခဲ. တၢ်ခံဘီတဘီန့ၣ်မ့ၢ်ဝဲဒၣ် ယွၤလၢအဒိၣ်တဂၤအံၤန့ၣ် မ့ၢ်အိၣ်လၢပသးအပူၤကစီဒီဧါ. ယွၤလၢအဒိၣ်နီၢ်နီၢ်တဂၤအံၤန့ၣ် မ့ၢ်အိၣ်လၢပပူၤ, မ့တမ့ၢ်ဘၣ်ဒီး မူလၢပပူၤကစီဒီဧါ. အအံၤတၢ်နီၤဖးပအိၣ်ဝဲဒၣ်ခံဘီန့ၣ်လီၤ. တၢတဘီလၢအမ့ၢ်ဝဲဒၣ် ယွၤလၢအဒိၣ်န့ၢ်ပတၢ်ကီတၢ်ခဲ. တနံၤညါအံၤ ဒ်မ့ၢ်ကပတဲတ့ၢ်အသိးလီၤ. ပှၤကညီတဂၤဒီး ထုးဖးအီၤတသ့တန့ၢ်ဘၣ်. မ့ၢ်အဂ့ၢ်ဒ်လဲၣ် ကစၢ်အကလုၢ်ကထါ အိၣ်ပာ်ပံသးလၢဟီၣ်ခိၣ်အံၤန့ၣ် သုကဘၣ်ဖီၣ်လီၤ. ပကဘၣ်လဲၤခီဖျိတၢ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်, ပကဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ်အမျိုးမျိုးန့ၣ်လီၤ. မ့ၢ်အဂ့ၢ်ဒ်လဲၣ် မုၢ်နံၤခံကတၢၢ် ဘူးထီၣ်တသီဘၣ်တသီ တသီဘၣ်တသီအဃိန့ၣ်လီၤ. ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤခဲလၢာ်ခဲဆ့အဖီခိၣ်န့ၣ် ပဝဲတနီၤ ပဃၣ်ကွံာ်ပသး, ပဝဲတနီၤစ့ၢ်ကီး ပဟ့ၣ်တၢ်အရှုံး, ပဝဲတနီၤလၢတၢ်ဂ့ၢ်တၢ်ခၢၣ်အကလုာ်ကလုာ်မျိုးမျိုးသ့ၣ်တဖၣ်အဖီခိၣ်န့ၣ် ပတၢ်စူၢ်တၢ်နာ်သ့ၣ်တဖၣ်ကဒံကဒါ, ဒီးပတၢ်စူၢ်တၢ်နာ်သ့ၣ်တဖၣ်န့ၣ် တဆှၢပှၤဆူတၢ်မၤနၢၤဘၣ်. အိၣ်ဝဲအါမံၤအါမျိုးန့ၣ်လီၤ. ဘၣ်ဆၣ်တနံၤညါအံၤ ပဘၣ်သ့ၣ်ညါလၢကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ကစၢ်ယွၤလၢအဒိၣ်န့ၢ် ကယဲၢ်မ့ၢ်ပတၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤ. ပကထံၣ်ဘၣ် ယွၤအပှၤဃုထၢလၢအမ့ၢ်ပှၤအံၣ်စရ့လးဖိသ့ၣ်တဖၣ် မ့ၢ်ပှၤတကလုာ်လၢကစၢ်ယွၤဃုထၢအီၤ, ဒီးကစၢ်ယွၤအဲၣ်အီၤဒိၣ်မး. ဒီးပကထံၣ်ဘၣ်အဝဲသ့ၣ်လၢအိၣ်လၢ ကုၢ်အလီၢ်, ဒီးကစၢ်ယွၤဃုထၢထီၣ်ဝဲဒၣ်စီၤမိၤၡ့လၢကထုးထီၣ်ကွံာ် ပှၤတကလုာ်လၢကစၢ်ယွၤဃုထၢအီၤ လၢအမ့ၢ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်လၢကုၢ်အလီၢ်န့ၣ်, ကစၢ်ယွၤဃုထၢထီၣ်ဝဲဒၣ်စီၤမိၤၡ့ လၢကထုးထီၣ်ကွံာ်ပှၤသ့ၣ်တဖၣ်အံၤလၢကုၢ်အလီၢ်, ဒီးကဆှၢဝဲဆူကီၢ်တၢ်စံးပာ်န့ၣ်လီၤ. စီၤမိၤၡ့ပမ့ၢ်ကွၢ်မ့ၢ်ပှၤတဂၤ လၢစံးကတိၤတၢ်တသ့အါဘၣ်, ဒ်ကစၢ်အကလုၢ်ကထါပာ်ဖျါဝဲအသိးလီၤ. အိၣ်ဒီးတၢ်ဂံၢ်စၢ်ဘါစၢ်သ့ၣ်တဖၣ်အါမးလီၤ. ဘၣ်ဆၣ်သနာ်က့ဒီးတနံၤအံၤကစၢ်ယွၤသ့ၣ်ညါ နတၢ်ဂံၢ်စၢ်ဘါစၢ်သ့ၣ်တဖၣ်မ့ၢ်အိၣ်ဒ်လဲၣ်ဒ်လဲၣ်, လၢနနီၢ်ကစၢ်ဒၣ်ဝဲနတၢ်ကီတၢ်ခဲမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ယွၤမ့ၢ်ယွၤလၢအဒိၣ်ဝဲ, အဃိဒီးတနံၤအံၤကစၢ်ယွၤသ့ၣ်ညါလီၤ. ဒ်န့ၣ်အသိးလီၤ ပကွၢ်ကဒါက့ၤဒီးပှၤအံၣ်စရ့လးဖိသ့ၣ်တဖၣ် အတၢ်အိၣ်မူ အိၣ်ဒီးတၢ်ဂံၢ်စၢ်ဘါစၢ်သ့ၣ်တဖၣ်, တဘျီဘျီလၢတၢ်စူၢ်တၢ်နာ်ကစၢ်ယွၤ, တဘျီဘျီလၢတၢ်လုၢ်သ့ၣ်ခါပတာ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဘၣ်ဆၣ် ကစၢ်ယွၤ အသးတတုၤလၢအဝဲသ့ၣ်တဖၣ်အဂီၢ်နီတဘျီဘၣ်. မ့ၢ်ဂ့ၢ်ဒ်လဲၣ်, ယွၤန့ၣ်ဒိၣ်ဝဲအဃိန့ၣ်လီၤ. ဒီးပကထံၣ်ဘၣ်လၢ ကစၢ်ယွၤ ဃုထၢထီၣ်စီၤမိၤၡ့ လၢကဘၣ်လဲၤထုးထီၣ်ကွံာ်ပှၤအံၣ်စရ့လးဖိသ့ၣ်တဖၣ်အဆၢကတီၢ်န့ၣ် မၤတၢ်အၢၣ်လီၤအီလီၤဒီး စီၤမိၤၡ့ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ်လီၤ. ဖဲလံာ်ခံမိၤၡ့ ဆၢဒိၣ် 19 တုၤလၢ 24 ပမ့ၢ်ဖးကွၢ်န့ၣ် ပကထံၣ်ဘၣ်အံၤ ကစၢ်ယွၤအၢၣ်လီၤတၢ်ဒီး စီၤမိၤၡ့ဒီးပှၤအံၣ်စရ့လးဖိသ့ၣ်တဖၣ်. အဃိဒီး ပမ့ၢ်ကွၢ်လၢ လံာ်ခံမိၤၡ့အဆၢဒိၣ် 19 အဆၢဖိ 8 ဖဲန့ၣ်န့ၣ် ပကထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ် တူၢ်လိာ်ဝဲဒၣ်ကစၢ်ယွၤအကလုၢ်ကထါအတၢ်အၢၣ်လီၤအီလီၤသ့ၣ်တဖၣ်အံၤ, ဒီးစံးသကိးဝဲဒၣ်တထံၣ်ဃီ လၢကမၤထွဲဝဲန့ၣ်လီၤ. ဖဲလၢလံာ်ခံမိၤၡ့အဆၢဒိၣ် 19 အဆၢဖိ 8 ဖဲန့ၣ်န့ၣ် ပကထံၣ်ဘၣ်, ဒီးပှၤဂီၢ်မုၢ်စံးဆၢတၢ်တဘျီဃီ, ဒီးစံးဝဲဒၣ်, ကယဲၢ်တၢ်လၢယွၤစံးတၢ်န့ၣ် ပကမၤခဲလၢာ်လီၤ. ဒီးစီၤမိၤၡ့ဆှၢထီၣ်ပှၤဂီၢ်မုၢ်အတၢ်ကတိၤဆူယွၤအအိၣ်လီၤ. တနံၤညါအံၤ ဒ်သိးဒီးပှၤအံၣ်စရ့လးဖိသ့ၣ်တဖၣ်န့ၣ်လီၤ. ပဝဲစ့ၢ်ကီး ဘၣ်ဃးဒီးကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ်, ဘၣ်ဃးဒီးကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဘၣ်ဃးဒီးပတၢ်ရ့လိာ်ဘၣ်ထွဲဒီးကစၢ်ယွၤ, ဖဲလၢပဟံးန့ၢ်တၢ်ဒိးစူၢ်ဒိးဘျၢအဆၢကတီၢ်န့ၣ် ပအၢၣ်လီၤအီလီၤအီလီၤတံၢ်လီၤဆဲးဝံၤလံ. လၢတၢ်သးတဖျၢၣ်ဃီန့ၣ် ပှၤအံၣ်စရ့လးဖိသ့ၣ်တဖၣ်စံးဝဲဒၣ်, ကယဲၢ်တၢ်လၢယွၤစံးတၢ်န့ၣ် ပကမၤခဲလၢာ်လီၤ. တနံၤညါအံၤပဝဲနၤယၤသ့ၣ်တဖၣ်စ့ၢ်ကီးန့ၣ် လၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်အပူၤန့ၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢအဒုးနဲၣ်ပှၤကျဲသ့ၣ်တဖၣ်အိၣ်ဝဲဒၣ်, ကစၢ်အကလုၢ်ကထါတၢ်မ့ၢ်တၢ်တီ လၢအမၤဆူၣ်ထီၣ်ပသးအိၣ်ဝဲဒၣ်, ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢအၢၣ်လီၤတၢ်ဒီးပဝဲသ့ၣ်တဖၣ်အိၣ်ဝဲဒၣ်လၢလၢပှဲၤပှဲၤန့ၣ်လီၤ. ဘၣ်ဆၣ် ပကဘၣ်က့ၤဆိကမိၣ်လီၤက့ၤပသး လၢကယဲၢ်တၢ်ကတိၤသ့ၣ်တဖၣ်လၢကစၢ်ယွၤကတိၤတ့ၢ်လံတၢ်ဒီးပှၤအံၤန့ၣ် မ့ၢ်ပမၤထွဲလံဧါ, ပမၤလံဧါ, ပဘၣ်ဆိကမိၣ်ထီၣ်က့ၤန့ၣ်လီၤ. တဘျီဘျီလၢတၢ်ကွၢ်ဆၢၣ်မဲာ်သတူၢ်ကလာ်အဃိန့ၣ် တဘျီဘျီ ပသူၣ်ပ့ၢ်နီၣ်သးပ့ၤနီၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ပမိၢ်ဃ့ၢ်ပသးဆူပှၤကညီအအိၣ်လၢအဆိကတၢၢ်လီၤ. အဃိဒီးတနံၤညါအံၤ ကစၢ်အကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤ လၢကစၢ်ယွၤန့ၣ် မ့ၢ်ယွၤလၢအဒိၣ်လီၤ. အဝဲဒၣ်အိၣ်ဒီးအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် တၢ်အရ့ဒိၣ်ကတၢၢ် တနံၤညါအံၤလၢတၢ်သးတဖျၢၣ်ဃီန့ၣ် ပကအၢၣ်လီၤသကိး ဒီးပကစံးသကိး ကယဲၢ်တၢ်လၢယွၤစံးန့ၣ် ပကမၤခဲလၢာ်လီၤ. မ့ၢ်လၢကစၢ်ယွၤဒိၣ်အဃိန့ၣ်လီၤ. မ့တမ့ၢ်လၢကစၢ်ယွၤဒိၣ် ဒီးမ့တမ့ၢ်လၢကစၢ်ယွၤအိၣ်ဒီးအစိကမီၤ အိၣ်ဒီးတၢ်မၤစၢၤပှၤအံၤအဃိန့ၣ်ဒီး ပမၤစၢၤယၤအကြောင်းတအိၣ်ဘၣ်. တနံၤညါအံၤကစၢ်ယွၤအကလုၢ်ကထါဒုးပာ်ဖျါဒၣ်လီၤတံၢ်လီၤဆဲး လၢယွၤန့ၣ်ဒိၣ်ဝဲ. အဃိဒီး တနံၤညါအံၤ လၢတၢ်အိၣ်မူတၢ်လဲၤခီဖျိ တၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤ တမ့ၢ်ပဟးကမှံဘၣ်. ပအိၣ်ဒီးယွၤလၢအမူဝဲ, ပအိၣ်ဒီးယွၤလၢအဒိၣ်နီၢ်မးတဂၤ လၢလဲၤတၢ်ဒီးပှၤလီၤ. တၢ်အရ့ဒိၣ်ကတၢၢ် လၢပကဘၣ်အၢၣ်လီၤသကိးဒ်န့ၣ်မ့ၢ်ဒၣ် ဒ်မ့ၢ်ကပတဲတ့ၢ်လံအသိးလီၤ. တၢ်လၢယွၤစံးတၢ်န့ၣ် ပကမၤခဲလၢာ်လီၤ. ကစၢ်ယွၤအဝဲတလီပဝဲသ့ၣ်တဖၣ်နီတဘျီဘၣ်. ကစၢ်ယွၤတီဒီးအတၢ်အၢၣ်လီၤန့ၣ်လီၤ. စီၤမိၤၡ့ဒီးပှၤအံၣ်စရ့လးဖိသ့ၣ်တဖၣ် လဲၤတၢ် ဒီးကဘၣ်လဲၤလၢအမဲာ်ညါအိၣ်ဒီးပီၣ်လဲၣ်, လၢအလီၢ်ခံအိၣ်ဒီးသုးမုၢ်သံၣ်ဘိသ့ၣ်တဖၣ်, တၢ်လၢအလဲၤန့ၣ်ပီၣ်လဲၣ်န့ၣ်တအိၣ်ဘၣ်. ပီၣ်လဲၣ်န့ၣ်မ့ၢ်တၢ်လၢအလဲၤကတၢၢ် လၢကဘၣ်လဲၤခီဂာ်ဝဲ, ဒီးဒ်န့ၣ်အသိး တၢ်လၢအလီၤပျံၤလီၤဖုးဒိၣ်န့ၢ်စုကဝဲၤ လၢအမ့ၢ်လံာ်ကဟၣ်သ့ၣ်တဖၣ် ဒီးဘီဒီးနးသ့ၣ်တဖၣ်, တၢ်သ့ၣ်တဖၣ်အံၤန့ၣ် တၢ်လၢအလီၤပျံၤလီၤဖုးဒိၣ်န့ၢ်အံၤတအိၣ်လၢၤဘၣ်. မ့ၢ်စုကဝဲၤသ့ၣ်တဖၣ်လၢအဆူၣ် အိၣ်ဝးတရံးအဝဲသ့ၣ်လၢအလီၢ်ခံန့ၣ်လီၤ. လၢအကပိာ်ကပၤ မ့ၢ်ကစၢၢ်သ့ၣ်တဖၣ်လၢဝးတရံးအီၤ, ဘၣ်ဆၣ်သနာ်က့ဒီးတနံၤညါအံၤ တၢ်လဲၤခီဖျိတၢ်ကွၢ်ဆၢၣ်မဲာ်ဒီးစီၤမိၤၡ့ဒီးပှၤအံၣ်စရ့လးဖိသ့ၣ်တဖၣ် မ့ၢ်ဒိၣ်ဝဲ, မ့ၢ်လဲၤဝဲ, မ့ၢ်လီၤပျံၤလီၤဖုးထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး ကစၢ်ယွၤလၢအဒိၣ်တဂၤအံၤ လၢအၢၣ်လီၤတ့ၢ်လံတၢ် ဒီးပှၤအံၣ်စရ့လးဖိသ့ၣ်တဖၣ်ဒီးစီၤမိၤၡ့အံၤန့ၣ် တလီတၢ်ဘၣ်, တီဒီးအတၢ်အၢၣ်လီၤ, ဒီးပကထံၣ်ဘၣ်လၢအဝဲသ့ၣ်တဖၣ် လဲၤဒီးခီဂာ်ဝဲဒၣ် ပီၣ်လဲၣ်အံၤ ခီဖျိလၢကစၢ်ယွၤအစိကမီၤမၤတၢ်အဃိန့ၣ်လီၤ. တနံၤညါအံၤပဝဲသ့ၣ်တဖၣ်စ့ၢ်ကီးန့ၣ် ပကဃၣ်က့ၤပသးဆူပလီၢ်ခံန့ၣ်ဒီး ပအိၣ်ဒီးတၢ်ပျံၤတၢ်ဖုးတၢ်ဘၣ်ယိၣ်န့ၣ်လီၤ. ပကလဲၤဆူတၢ်မဲာ်ညါအဃိဒီး ပအိၣ်ဒီးတၢ်ကွၢ်ဆၢၣ်မဲာ်, ပကဘၣ်စးထီၣ်က့ၤပတၢ်အိၣ်မူဒ်လဲၣ်ဒ်လဲၣ်န့ၣ်တဘျီဘျီ, ပကဆိကမိၣ်ဒီးပကဘၣ်ယိၣ်ဘၣ်ဘှီန့ၣ်လီၤ. ပကဘၣ်လဲၤတၢ်ခါဆူညါမုၢ်နံၤမုၢ်သီသ့ၣ်တဖၣ်အပူၤ, တၢ်လီၤပျံၤလီၤဖုးသ့ၣ်တဖၣ်အိၣ် လၢပကပိာ်ကပၤ လၢပခိၣ်ပဃၢၤ, ပှၤအိၣ်ဒီးတၢ်ကီတၢ်ခဲတၢ်ကွၢ်ဆၢၣ်မဲာ်ခဲလၢာ်ခဲဆ့, တဂၤထီန့ၢ်တဂၤထီလီၤ. ဘၣ်ဆၣ်သနာ်က့ဒီးတနံၤညါအံၤသ့ၣ်နီၣ်ထီၣ်က့ၤ ယွၤလၢအဒိၣ်နီၢ်နီၢ်တဂၤအံၤန့ၣ် အဝဲဒၣ်တလဲၤသဒၣ်ပှၤနီတဘျီဘၣ်. လၢကမၤစၢၤပှၤန့ၣ် အိၣ်ဝဲဒၣ်ထီဘိတဘိယူၢ်ဃီန့ၣ်လီၤ. တၢ်အရ့ဒိၣ်ကတၢၢ် လၢပကဘၣ်အၢၣ်လီၤသကိးလၢတၢ်သးတဖျၢၣ်ဃီ, ကယဲၢ်တၢ်လၢယွၤစံးတၢ်န့ၣ် ပကမၤအီၤခဲလၢာ်လီၤ. တၢ်ခံဘီတဘီန့ၣ် တနံၤညါအံၤ ပကဆိ ပကသုးကွၢ်လီၤက့ၤပသး, ဒီးပကဆိကမိၣ်ထီၣ်က့ၤ ယွၤလၢအဒိၣ်နီၢ်နီၢ်တဂၤအံၤ မ့ၢ်မူကစီဒီလၢပသးပူၤဧါ, မ့ၢ်အိၣ်ကစီဒီလၢပသးပူၤဧါ, အအံၤမ့ၢ်တၢ်လၢအရ့ဒိၣ်န့ၣ်လီၤ. သိလ့ၣ်တခိၣ်လၢကဘၣ်လဲၤတၢ်, တၢ်လီၢ်အယံၤမ့ၢ်ဂ့ၤ အဘူၣ်မ့ၢ်ဂ့ၤ, ဖဲလၢကဘၣ်လဲၤတၢ်အဆၢကတီၢ်လီၤန့ၣ် အကိးညါန့ၣ် သိကဘၣ်အိၣ်ပှဲၤပှဲၤန့ၣ်လီၤ. သိမ့ၢ်တအိၣ်အဃိန့ၣ် သိလ့ၣ်တခိၣ်အံၤန့ၣ် လဲၤတၢ်တသ့တန့ၢ်ဘၣ်. ဒ်န့ၣ်အသိးလီၤ. ပှၤစူၢ်က့ၤနာ်က့ၤတၢ်ဖိတဂၤအတၢ်အိၣ်မူ လၢတၢ်အိၣ်မူတၢ်လဲၤခီဖျိခါဆူညါလၢကဘၣ်လဲၤခီဖျိဝဲ ယွၤလၢအဒိၣ်နီၢ်နီၢ်တဂၤအံၤန့ၣ် ကဘၣ်အိၣ်ဝဲဒၣ်လၢအပူၤန့ၣ်လီၤ. ယွၤမ့ၢ်တအိၣ်လၢပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပသးသမူပတၢ်လဲၤခီဖျိ လၢပနီၢ်ကစၢ်ဒၣ်ဝဲပပူၤန့ၣ်ဒီး တနံၤညါအံၤ ပမၤနၢၤတၢ်ကသ့ဒ်လဲၣ်. ပကဒိးန့ၢ်ဘၣ်ကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ်ဒီး ပှဲၤနၤယၤဒ်လဲၣ်. ကဆိကမိၣ်ထီၣ်သကိးစ့ၢ်ကီးန့ၣ်တက့ၢ်. လံာ်ယိၤဟၣ်အဆၢဒိၣ် 15 အဆၢဖိ 7 န့ၣ်တဲဝဲဒၣ်, သုမ့ၢ်အိၣ်လၢယပူၤ, ဒီးယကလုၢ်ကထါမ့ၢ်အိၣ်လၢသုပူၤဒီး, ဖဲဒၣ်သုသးသုကဃ့တၢ်, ဒီးသုကန့ၢ်ဘၣ်လီၤ. ဒ်န့ၣ်အသိးလီၤ. ပမ့ၢ်က့ၤကွၢ်က့ၤ လၢလံာ်ဝံယံးရမံယၤအဆၢဒိၣ် 15 အဆၢဖိ 16 န့ၣ် တဲဝဲဒၣ်, ယထံၣ်န့ၢ်နတၢ်ကတိၤ, ဒီးယအီၣ်ကွံာ်အီၤလီၤ. ဒီးနကလုၢ်မ့ၢ်ယသူၣ်ခုယသးခု, ဒီးယသူၣ်ဖှံသးညီအလီၢ်လီၤ. တနံၤညါအံၤ တၢ်ပျံၤတၢ်ဖုးတၢ်ဘၣ်ယိၣ်သ့ၣ်တဖၣ်ပှဲၤဒီး နတၢ်အိၣ်မူအပူၤဧါ. တနံၤညါအံၤ တၢ်သူၣ်အုးသးအုးသ့ၣ်တဖၣ် ဝးတရံးနၤဧါ. လၢနတၢ်လဲၤခီဖျိကွၢ်ဆၢၣ်မဲာ်ခဲလၢာ်အပူၤန့ၣ်ဒီး, တနံၤညါအံၤ ပှၤလၢကဝံၢ်ဆၢထၢၣ်နၤတအိၣ်ဘၣ်ဒီးနလီၤဃံၤဧါ. သ့ၣ်နီၣ်ထီၣ်က့ၤ ဝံယံးရမံယၤ လၢအဒုးသ့ၣ်နီၣ်ထီၣ်က့ၤပှၤ ဝံယံးရမံယၤ 15:16, ကစၢ်ယွၤအကလုၢ်ကထါတၢ်မ့ၢ်တၢ်တီအံၤန့ၣ် မ့ၢ်တၢ်သူၣ်ခုသးခုအလီၢ်, ဒီးမ့ၢ်တၢ်သူၣ်ဖှံသးညီအလီၢ် လၢအဝဲဒၣ်အဂီၢ်အသိးန့ၣ်, တနံၤညါအံၤ တၢ်ဆိၣ်ဂ့ၤတမံၤအံၤန့ၣ်ဒီး မ်ကလီၤဘၣ်လၢ ပဝဲယွၤအပှၤမိၢ်ကိးဂၤဒဲးအလိၤ, ခီဖျိလၢပဖးကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ခီဖျိလၢပတိၢ်န့ၢ်အီၤလၢပသးလၢာ်ဘံၣ်ဘါအလိၤ, ခီဖျိလၢမူလၢပသးအပူၤအဃိန့ၣ် တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ပကသူၣ်ဖှံသးညီ ဒီးသူၣ်ခုသးခု လၢပတၢ်အိၣ်မူတၢ်လဲၤခီဖျိအပူၤ စ့ၢ်ကီးန့ၣ်တက့ၢ်. ကလၤတံ အဆၢဒိၣ် 2 အဆၢဖိ 20 စ့ၢ်ကီး ဒုးသ့ၣ်နီၣ်ထီၣ်က့ၤပှၤ လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်လီၤ. ကလၤတံ အဆၢဒိၣ် 2 အဆၢဖိ 20 န့ၣ် ကစၢ်ယွၤအကလုၢ်ကထါ ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်ဒ်လဲၣ်. တဲဝဲဒၣ် ယဒိးသံဃုာ်လံယသးလၢထူၣ်စုညါအလိၤဒီးခရံာ်န့ၣ်လံ. ဘၣ်ဆၣ်ဒီးယမူလီၤ. ဘၣ်ဆၣ်တမ့ၢ်လၢၤဘၣ်ယၤဘၣ်. မ့ၢ်ခရံာ်မူလၢယပူၤလီၤ. ဒီးတၢ်လၢယမူလၢတၢ်ဖံးတၢ်ညၣ်အပူၤခဲကနံၣ်အံၤ, မ့ၢ်ယမူလၢတၢ်နာ်ဘၣ်ဃးဒီးယွၤအဖိခွါတဂၤ လၢအအဲၣ်ယၤဒီးဟ့ၣ်လီၤကွံာ်အသးလၢယဂီၢ်လီၤ. တနံၤညါအံၤ ပမူဘၣ်ဆၣ်သနာ်က့ဒီး တမ့ၢ်ပတၢ်ဒၣ်ပဝဲဘၣ်. ပမ့ၢ်ကစၢ်ယွၤအတၢ်န့ၣ်လီၤ. တနံၤညါအံၤ ပဝဲသ့ၣ်တဖၣ်လၢပသူၣ်ကံၢ်သးလဲအပူၤ ကစၢ်ယွၤမူအဃိန့ၣ် ပအိၣ်မူဒီးပမၤနၢၤတၢ် လၢပတၢ်အိၣ်မူအပူၤသ့ဝဲဒၣ်န့ၣ်လီၤ. အဃိဒီး ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ပမ့ၢ်တဖးအီၤ ပမ့ၢ်တဃုသ့ၣ်ညါအီၤ, ဒီးမ့ၢ်တမူလၢပသးအပူၤန့ၣ်, တၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ် ကပှဲၤဒီးတၢ်သူၣ်အ့န့သးအ့န့, ကပှဲၤဒီးတၢ်သူၣ်ဘၣ်တံာ်တာ်သးဘၣ်တံာ်တာ်, ကပှဲၤဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်လီၤ. ဘၣ်ဆၣ်ပှၤလၢကစၢ်ယွၤအိၣ်လၢအပူၤ, ပှၤလၢယွၤကလုၢ်ကထါသ့ၣ်တဖၣ်မူလၢအသူၣ်ကံၢ်သးလဲအပူၤဒုန့ၣ်, တနံၤညါအံၤကမ့ၢ်ဝဲဒၣ်တၢ်သူၣ်ခုသးခုလၢအဂီၢ်, ဒီးတၢ်သူၣ်ဖှံသးညီလၢအဝဲသ့ၣ်ကိးဒံနီၢ်ဂၤဒဲးအဂီၢ်န့ၣ်လီၤ. အဃိဒီး တၢ်ကတိၤဖိတခါလၢတဲဝဲဒၣ်, ဖဲလၢနကးတံာ်ဃာ်နလံာ်စီဆှံအခါန့ၣ်, တဘၣ်စံးလၢယွၤန့ၣ်အိၣ်ဃိကလာ်တဂ့ၤ. တဘၣ်စံးလၢယွၤန့ၣ်အိၣ်ဃိကလာ်တဂ့ၤ. ဒ်သိးဒီးကစၢ်ယွၤမၤတၢ်လၢနတၢ်အိၣ်မူပူၤကန့ၢ် ဒီးကသ့ဝဲအဂီၢ်န့ၣ်, အိးထီၣ်ဖးကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, မ့ၢ်အဂ့ၢ်ဒ်လဲၣ်, တၢ်စိတၢ်ကမီၤသ့ၣ်တဖၣ် အိၣ်လၢပှဲၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီအပူၤန့ၣ်လီၤ. အဃိဒီးတနံၤညါအံၤ, ယွၤလၢအဒိၣ်ဝဲ, ကစၢ်ယွၤမ့ၢ်ကစၢ်လၢအဒိၣ်န့ၣ်လီၤ. ဒိၣ်န့ၢ်ကယဲၢ်မ့ၢ်ပတၢ်ကီတၢ်ခဲတၢ်ကွၢ်ဆၢၣ်မဲာ်တၢ်လဲၤခီဖျိခဲလၢာ်လီၤ. လိၣ်ဒၣ်လၢပကပာ်သူၣ်ပာ်သး, ဒီးပကမၤလီၤတံၢ်က့ၤ ယွၤလၢအဒိၣ်နီၢ်နီၢ်တဂၤအံၤ, မ့ၢ်မူကစီဒီလၢပှၤကိးဂၤဒဲးပသူၣ်ကံၢ်သးလဲပူၤဧါန့ၣ်, လိၣ်လၢပကဘၣ်ဆိကမိၣ်ထီၣ်က့ၤအီၤစ့ၢ်ကီးန့ၣ်လီၤ. အဃိဒီးတနံၤညါအံၤ, ကစၢ်ယွၤလၢအဒိၣ်တဂၤအံၤ, မ်ကမ့ၢ်နၤယၤပှၤကိးဂၤဒဲးပတၢ်, ဒီးအဝဲဒၣ်ကမူဝဲထီဘိတဘိယူၢ်ဃီလၢပပူၤ, ဒီးကလဲၤတၢ်ဒီးပှၤ, ကအိၣ်ကဆိးဒီးပှၤ, ကဟ့ၣ်ပှၤလၢတၢ်မၤနၢၤ လၢပတၢ်လဲၤခီဖျိတၢ်ကွၢ်ဆၢၣ်မဲာ်ခဲလၢာ်ခဲဆ့အပူၤတက့ၢ်န့ၣ်, မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ဒီးမ့ၢ်ပတၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါတၢ်မ့ၢ်တၢ်တီတဆံးတက့ၢ် လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး, ဒီးကစၢ်ယွၤအမဲာ်ကလဲၤတၢ်ဒီးသုဝဲကိးဂၤဒဲး ထီဘိတဘိယူၢ်ဃီန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.